လၢအဂ့ၤ နၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်တၢ်ကစီၣ်သ့ၣ်တဖၣ်ကိးဒံကိးဂၤ, တနၤညါအံၤ ယဟံးန့ၢ်ဝဲဒၣ်တၢ်ကစီၣ်လၢ KIC ကညီအတၢ်ကစီၣ်ဝဲၤလီၢ်ခိၣ်သ့ၣ်န့ၣ်လီၤ. တၢ်ကစီၣ်တခါအံၤ KIC ကွဲးလီၤဝဲဒၣ်ဖဲတၢ်တနံၤညါအံၤလီၤနီၤ. အတၢ်ကစီၣ်ခိၣ်တီခီန့ၣ် တဲဝဲဒၣ်လၢ သုးမီၤစိရိၤအတၢ်မၤကမၣ်ပှၤဂ့ၢ်ဝီခွဲးယာ် အဖီခိၣ်အံၤ ဆီးထံၣ်ဂံၢ်ခီၣ်ထံးကညီတၢ်ကရၢကရိ ထီဒါပဲာ်အၢပဲာ်သီဝဲ အဝဲအံၤမ့ၢ်ဝဲဒၣ်တၢ်ကစီၣ်အခိၣ်တီနီၤ, သုးမီၤစိရိၤအတၢ်မၤကမၣ်ပှၤခွဲးယာ်ဂ့ၢ်ဝီ အဖီခိၣ်အံၤန့ၣ် ဆီးထံၣ် ဂံၢ်ခီၣ်ထံးကညီတၢ်ကရၢကရိသ့ၣ်တဖၣ် ပဲာ်အၢပဲာ်သီဝဲ အခီပညီန့ၣ်ဒီး တူၢ်လိာ်ဝဲဒၣ်တန့ၢ်ဘၣ် ထီဒါဝဲဒၣ်န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီနီၤ, တၢ်ကစီၣ်န့ၣ်ကွဲးဝဲဒၣ်ဖဲလါမ့ၤ 21 သီ 2023 နံၣ် KIC ကွဲးလီၤဝဲဒၣ်ဖဲတၢ်တနံၤညါအံၤန့ၣ်လီၤ. ဒီးပယီၤသုးအတၢ်မၤသ့ၣ်တဖၣ်န့ၣ်ဒုး လၢပထံလီၢ်ကီၢ်ပူၤခဲခါအံၤ ပထံၣ်ဘၣ်အါဒၣ်တၢ်တက့ၢ်န့ၣ် မ့ၢ်ဒၣ်လၢတၢ်တဂ့ၤတဝါဘၣ်လဲၣ်လဲၣ်လီၤ. မ့ၢ်တၢ်မၤသံမၤဝီ ပပှၤကလုာ်ပှၤကညီဖိသ့ၣ်တဖၣ်ခဲလၢာ်ခဲဆ့လီၤ. အဃိသတးဒီးန့ၣ်ဒုး နဘၣ်ပဲာ်အၢပဲာ်သီဒၣ်ဃီ, နတူၢ်လိာ်တသ့ဘၣ်တၢ်ဒ်အံၤတမျိုးအံၤနီၤ. ဝံၤဘျီန့ၣ် တၢ်ကစီၣ်ခိၣ်တီဖီလာ်တဲဝဲဒၣ်လၢ KNU ကညီဒီကလုာ်စၢဖှိၣ်ကရၢ ချၢၣ်လွံၢ်ထူၣ်ကီၢ်ရ့ၣ် ဆီထံးကီၢ်ဆၣ်အပူၤ ဘၣ်ဃးပယီၤသုးအတၢ်ခးလီၤကျိဖးဒိၣ် လၢကမျၢၢ်ဒူသဝီတၢ်ဖံးအီၣ်မၤအီၣ်လီၢ်ကျဲ ဒီးဖီၣ်မၤဆါ မၤပယွဲဝဲထံဖိကီၢ်ဖိကမျၢၢ်အံၤအဖီခိၣ် ထီဒါပဲာ်အၢပဲာ်သီဝဲတဲာ်တဲာ်ဖျုးဖျုးအဂ့ၢ်န့ၣ် ဆီထံးကီၢ်ဆၣ် ဂံၢ်ခီၣ်ထံးကညီပှၤဂ့ၢ်ဝီတၢ်ကရၢကရိထုးထီၣ်ပာ်ဖျါဝဲဖဲလါမ့ၤ 19 သီအနံၤန့ၣ်လီၤ. အဝဲအံၤန့ၣ် ဘၣ်ထွဲဘၣ်ဃးလိာ်သးဒီးတၢ်ဂ့ၢ်တၢ်ကျိၤလၢအကဲထီၣ်သးဖဲအပူၤကွံာ် လၢပယီၤသုးသ့ၣ်တဖၣ်န့ၣ် ဟဲနုာ်လီၤဒွဲၣ်အူသံသိဒွဲၣ်အူမူဒံးကွံာ်ဝဲဒၣ် ပပှၤကလုာ်သ့ၣ်တဖၣ်ဒီးဖဲန့ၣ်န့ၣ် ပှၤသံအဂၤ 20 ဃၣ်ဃၣ်ညါ အဃိသတးဒီးန့ၣ်ဒီး ဘၣ်ဃးဒီးတၢ်ဂ့ၢ်တခါအံၤ ကညီအတၢ်ကရၢကရိန့ၣ်ဒီး အဝဲဒၣ် ဂံၢ်ခီၣ်ထံးကညီတၢ်ကရၢကရိ ထုးထီၣ်ပာ်ဖျါဝဲဒၣ် ဖဲလါမ့ၤ 19 သီ အခီပညီဖဲမဟါတဟါအနံၤန့ၣ်လီၤ. အဝဲအံၤဒီး မ့ၢ်ဝဲဒၣ်တၢ်ပာ်ဖျါထီၣ်ဝဲဒၣ်တၢ်ထီဒါ တၢ်တူၢ်လိာ်တန့ၢ်ဘၣ် ဘၣ်ဃးဒီးပယီၤသုးအတၢ်သကဲးအၢပဝးသီဒ်အံၤသ့ၣ်တဖၣ်န့ၣ်လီၤ. တၢ်ကစီၣ်န့ၣ်ကွဲးကဒီးဝဲဒၣ်ဒ်အံၤ ဘၣ်ဃးပယီၤသုးနုာ်လီၤလၢချၢၣ်လွံၢ်ထူၣ်ကီၢ်ရ့ၣ် ဆီထံးကီၢ်ဆၣ်ဒီးမူကီၢ်ဆၣ် ညီပ့ၤသး သဝီပူၤ ဖီၣ်မၤသံဒွဲၣ်အူအီၣ်ကွံာ်ဝဲ ဟံၣ်ခိၣ်ဃိးဒူၣ် ပှၤအဂၤ 20 ဃၣ်ဃၣ် တၢ်ဂ့ၢ်အံၤ မ့ၢ်တၢ်လုၢ်သ့ၣ်ခါပတာ် မၤကမၣ်ပှၤခွဲးယာ် လၢအအၢအသီအဃိ ထီဒါပဲာ်အၢပဲာ်သီ ပဲာ်အၢပဲာ်သီတဲာ်တဲာ်ဖျုးဖျုးအဂ့ၢ်န့ၣ် လီၢ်ကဝီၤဂံၢ်ခီၣ်ထံးကညီပှၤဂ့ၢ်ဝီကရူၢ် ဂ့ၢ်ဝီအူတၢ်ဆီၣ်ထွဲမၤစၢၤပှၤဘၣ်မူဘၣ်ဒါတဂၤ စံးဝဲဒ်အံၤန့ၣ်လီၤ. အဝဲအံၤန့ၣ်ဒီး ဒ်သိးဒီးယတဲမုၢ်ကီၢ်န့ၣ်လီၤ. အဝဲပယီၤသုးအတၢ်နုာ်လီၤဝဲဒၣ်လၢသဝီကိးဝဲဒၣ်လၢညီပ့ၤသး သဝီပူၤဝံၤဘျီန့ၣ်ဒီး ဒွဲၣ်အူမူဒံးဝဲဒၣ် ကညီအတၢ်ကတိၤန့ၣ် သူဝဲဒၣ်ခီနီၤ ဖီၣ်မၤသံဒွဲၣ်အူအီၣ်ကွံာ်ဝဲ ပှၤသ့ၣ်တဖၣ်န့ၣ် အဃိသတးဒီးန့ၣ်ဒီး အဝဲအံၤမ့ၢ်တၢ်လၢ ပကတဲကလဲၣ်အၢသီလၢပတူၢ်လိာ်အီၤတန့ၢ်ဘၣ်လ့ၤတက့ၢ်. တၢ်မၤဒ်အံၤသ့ၣ်တဖၣ်န့ၣ် လၢကၠိၤဆၢကတီၢ်ခါအံၤန့ၣ် တကြၢးဘၣ်အိၣ်လၢၤဘၣ်, တကြၢးဘၣ်အိၣ်လၢၤဘၣ်. ဘၣ်ဆၣ်နာ်က့ဒီး ပယီၤသုးသူဒံးဒၣ်တၢ်အၢတၢ်သီဒ်အံၤ လၢကမၤပျံၤမၤဖုးပှၤလၢအတၢ်ထံၣ်တလီၤပလိာ်ဒီးအီၤဘၣ်သ့ၣ်တဖၣ်, ဒ်သိးဒီးပှၤလၢအတၢ်ထံၣ်တလီၤပလိာ်ဒီးအီၤဘၣ်သ့ၣ်တဖၣ်န့ၣ် ကပျံၤအီၤန့ၣ်လီၤ. ကဲ, ပကလဲၤကနၣ်ကွၢ်ပှၤဘၣ်မူဘၣ်ဒါတဂၤတဲဝဲဒၣ်, တဲဝဲဒ်အံၤ, ပယီၤသုးအတၢ်မၤကမၣ်လုၢ်သ့ၣ်ခါပတာ်တၢ်လၢပဝဲလီၢ်ကဝီၤကမျၢၢ်အဖီခိၣ်ဒ်အံၤန့ၣ် လ့ၤတက့ၢ် ပတူၢ်လိာ်အီၤတသ့ဘၣ်. လ့ၤတက့ၢ် ပတူၢ်လိာ်အီၤတသ့ဘၣ် တဲဝဲအဃိ, ဒ်သိးပှၤကသ့ၣ်ညါပတၢ်ပာ်သူၣ်ပာ်သးလၢဟီၣ်ခိၣ်ဒီတဘ့ၣ်အဂီၢ်န့ၣ် ပထုးထီၣ်ပာ်ဖျါဝဲလံာ်တၢ်ပာ်သးဒ်အံၤလီၤ. အဂ့ၢ်န့ၣ် စံးဘၣ် KIC ကညီတၢ်ကစီၣ်န့ၣ်လီၤ. ပယီၤသုးအတၢ်မၤတၢ်လုၢ်သ့ၣ်ခါပတာ် တၢ်ဒ်အံၤသ့ၣ်တဖၣ်န့ၣ် တဲဝဲဒၣ်လၢပတူၢ်လိာ်အီၤတသ့ဘၣ် ဒီးပအဲၣ်ဒိးထုးထီၣ်ပာ်ဖျါ တၢ်ဂ့ၢ်သ့ၣ်တဖၣ်အံၤ ဒ်သိးဒီးကဘၣ်တၢ်သ့ၣ်ညါအီၤန့ၣ်လီၤ. အနီၢ်ကီၢ်န့ၣ်ဒုး ဘၣ်ခွဲးစၢၤ ပဘၣ်တဲစၢၤဒ်အါထီၣ်ဒၣ်ဃီ ကညီတၢ်ကစီၣ်ဒ်ဆဲးလဲၤလူၤလံ, ဆဲးလဲၤလူၤလံ. အဃိသတးဒီးန့ၣ်ဒီး ပတၢ်ကစီၣ်လၢအမံၤဒိၣ်မံၤထီန့ၣ် ယဆိကမိၣ်သး အိၣ်က့ၤနီၤ ဒ်သိးဒီး KIC နီၤ အဝဲမ့ၢ်ကွဲးလီၤဝဲဒၣ် အတၢ်ကစီၣ်လၢပယီၤကျိာ်နီၤန့ၣ် ထံၣ်ဘၣ်လၢယိၤအတၢ်ကစီၣ်တနီၤနီၤနာ်က့ အဝဲဟံးန့ၢ်ဝဲဒၣ်စ့ၢ်ကီးနီၤ ဟံးန့ၢ်ဝဲဒၣ်ဒ်လဲၣ်န့ၣ် အဝဲဒ်သိးဒီးတၢ်ကစီၣ်ဖဲအပူၤကွံာ် တၢ်ထံၣ်န့ၢ်ဝဲဒၣ် ပှၤတ့ဝဲဒၣ်ကျိချံပှၤသၣ်လၢဝ့ၢ်မဲဆီးပူၤတၢ်ကစီၣ်တခါန့ၣ် ယဲဒၣ်ခီန့ၣ် ယတဲဖျါတဘူၣ်ဘၣ်နီၤ ဘၣ်မနုၤအဃိသတးလၢယိၤတၢ်ကစီၣ်န့ၣ် ယတထံၣ်ဘၣ်နီၤ ဘၣ်ဆၣ်နာ်က့ယသ့ၣ်ညါမး မ့ၢ်တၢ်မ့ၢ်တၢ်တီလီၤနီၤ မ့ၢ်တၢ်မ့ၢ်တၢ်တီလၢအကဲထီၣ်သးလီၤ. ယဆိကမိၣ်သးယိၤတၢ်ကစီၣ်တသ့ၣ်ညါဝဲဒၣ်ဒီး မ့ၢ်ကခီဖျိလၢကမၤဘံၣ်မၤဘၢဝဲဒၣ်ခီဧါနီၤ ဘၣ်ဆၣ်နာ်က့ဒီးလၢခံဘျီန့ၣ်ဒီး ယထံၣ်ယိၤတၢ်ကစီၣ်ဖျါထီၣ်နီၤ ယဆိကမိၣ်သးမ့ၢ်လဲၤသ့ၣ်ညါဝဲဒၣ်ဒ်လဲၣ် အလဲၤဟံးန့ၢ်ဝဲဒၣ်လၢ KIC လီၤနီၤ တဲဝဲဒၣ်လၢ ကညီအတၢ်ကစီၣ်နီၤ KIC Karen Information Center တဲဝဲဒၣ် ဟံးန့ၢ်ဝဲဒၣ်လၢန့ၣ် ဝံၤဘျီန့ၣ်ဒီး အဝဲကွဲးလီၤဝဲဒၣ် ပာ်ဖျါထီၣ်က့ၤဝဲတၢ်ဂ့ၢ်တၢ်ကျိၤနီၤ လၢအကဲထီၣ်သးသ့ၣ်တဖၣ်န့ၣ်လီၤ. အိၣ်ခ့ တဘၣ်တၢ်နီတမံၤဘၣ်နီၤ အဝဲန့ၣ် တၢ်ကစီၣ် တၢ်ဂ့ၢ်ဒ်အံၤန့ၣ် ပကဘၣ်မၤဖျါထီၣ်သကိးအီၤနီၤ ဒ်သိးဒီး ပယီၤအတၢ်အၢတၢ်သီသ့ၣ်တဖၣ်န့ၣ်ဒီး ကဖျါထီၣ်ဝဲဒၣ်အါထီၣ်ဝဲဒၣ်ကွ့ၢ်ကွ့ၢ် တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါ တကီၢ်ခါခဲအံၤစ့ၢ်ကီး ပယီၤသုးတဖၣ်အံၤ နီၤ ဆဲးဟူးဂဲၤ အိၣ်ဆီလီၤသးဒ်လၢချၢၣ်လွံၢ်ထူၣ်ကီၢ်ရ့ၣ် ဆီထံးကီၢ်ဆၣ် ဒီးမူကီၢ်ဆၣ် ဒူသဝီတဖၣ်အပူၤအဂ့ၢ်န့ၣ် လီၢ်ကဝီၤဂံၢ်ခီၣ်ထံးကညီပှၤဂ့ၢ်ဝီတၢ်ကရၢကရိ ပှၤဘၣ်မူဘၣ်ဒါတဂၤဃီအံၤ စံးအါထီၣ်ဝဲန့ၣ်လီၤ. ခီပညီန့ၣ် တဲဝဲဒၣ်လၢတၢ်တဂၤဃီအံၤလီၤနီၤ လၢအဝဲပာ်ဖျါထီၣ်တၢ်န့ၣ် တဲဝဲဒၣ်ပယီၤသုးသ့ၣ်တဖၣ်န့ၣ် ခဲခါအံၤနီၤ ဟူးဂဲၤအိၣ်ဆိးဒၣ်တၢ်ဖဲ လီၢ်ကဝီၤဖဲန့ၣ်ဒံးဒၣ်တၢ်လီၤ. တလဲၤတက့ၤနီတပူၤဘၣ်နီၤ အဃိသတးဒီးပှၤသ့ၣ်တဖၣ်အံၤမ့ၢ်တဲလိၤလိၤန့ၣ် မ့ၢ်ပှၤတဖုလၢအၢသံဒိၣ်မးနီၤ ယဆၢမုၢ်လၢ်လၢကချုးလီၤသးဒီးကီၢ်သူလ့ၤအသုးနီၤ ဝံၤဘျီန့ၣ်ဒီးကီၢ်သူလ့ၤသုးကခးသံကွံာ်အီၤ မ့တမ့ၢ်ဘၣ်ဃီဒီး PDF သုးကခးသံကွံာ်အီၤနီၤ ပှၤအၢပှၤသီဒ်တကြၢးအိၣ်မူဘၣ်နီၤ တဲညီလိၤလိၤ ပတဲတၢ်ကတိၤလၢတၢ်ဆီၣ်လီၤသူၣ်ဆီၣ်လီၤသးန့ၣ် အအါအါတလၢလံနီၤ ဘၣ်ဆၣ်နာ်က့ဒီးပတၢ်အိၣ်မူနီၢ်ကီၢ်န့ၣ် ပအိၣ်ဒီးပသးအတၢ်တူၢ်ဘၣ်ကိးဂၤဒဲးလီၤ. အခီပညီန့ၣ် ပတမ့ၢ်စၤလံဘၣ် လၢပကဘၣ်တူၢ်ဒီးယုၢ်တၢ်နီၤ ဘၣ်ဘျီဘျီန့ၣ်ဒီး ကဲစၤလံသ့ ကဲလူၤစိသ့လီၤ မၤတဘၣ်ဘၣ်နီၤ အဃိသတးဒီးန့ၣ်ဒီး ပဆၢမုၢ်လၢ်လၢကတိၤလိာ်သးဒီးသူလ့ၤအသွံၣ်နီၤ သုးသ့ၣ်တဖၣ် KNDO မ့ၢ်ဂ့ၤ KTLA မ့ၢ်ဂ့ၤ KNLA မ့ၢ်ဂ့ၤ PDF မ့ၢ်ဂ့ၤ တအိၣ်ကွၢ်ဒီးတၢ်တဒူၣ်ခးသံကွံာ်ခဲလၢာ်နီၤ ဝံၤဘျီန့ၣ် တၢ်ကစီၣ်ကွဲးကဒီးဝဲဒၣ်ဒ်အံၤနီၤ ဖဲအပူၤကွံာ်လါမ့ၤ 10 သီန့ၣ်န့ၣ် ပယီၤသုးနီၣ်ဂံၢ်အဂၤ 100 ဘျဲၣ်ဟဲလီၤဝဲလၢမူကီၢ်ဆၣ် ညီၣ်ပ့ၤသးသဝီပူၤ ဒီးဖီၣ်ဝဲလီၢ်ကဝီၤ ကမျၢၢ်ပိာ်မုၣ်ပိာ်ခွါနီၤ ဃုာ်ဒီးဖိသၣ် ဖိဒံဖိသၣ် 19 ဂၤ ဝံၤဒွဲၣ်အူအီၣ်ကွံာ်ဝဲဆူၣ်မဲာ်ကဲၤမဲာ် ဒီးလၢသုးမီၤစိရိၤအတၢ်ဖံးတၢ်မၤဒ်အံၤအဖီခိၣ် KNU ဃုာ်ဒီးပှၤဂ့ၢ်ဝီခွဲးယာ်တၢ်ကရၢကရိတဖၣ်စ့ၢ်ကီး ထီဒါထုးထီၣ်ပာ်ဖျါဝဲလၢလံာ်တၢ်ပာ်ဖျါသ့ၣ်တဖၣ်ဒ်န့ၣ်လီၤ. တၢ်တခါမ့ၢ် ပထံၣ်ဘၣ်လၢ KNU န့ၣ် အဝဲပာ်ဖျါဝဲဒၣ်လၢဃုာ်ဒီးပှၤမံၤပှၤသၣ်နီၤ အသးနံၣ်အမုၣ်အခွါနီၤ ဝံၤဘျီန့ၣ်ဒီး လီၤတံၢ်တၢ်တဘီန့ၣ်လီၤ. ဘၣ်ဆၣ်နာ်က့ဒီးတၢ်ခါန့ၣ် ဘၣ်ဒိဆါကွဲးဝဲဒၣ်လၢပယီၤကျိာ် ယဲယဖးပယီၤတဘၣ်ဘၣ်နီၤ မ့ၢ်ကွဲးလၢပှၤကညီကျိာ်ဘၣ်ဒီး ယဘၣ်တၢ်ဖးပာ်ဖျါထီၣ်စ့ၢ်ကီးနီၤ တၢ်ကွၢ်ကးက့ၤ အဝဲဖးပယီၤတဘၣ်ဘၣ် ကယဲၢ်ခီပညီဒီး မ့ၢ်ကဘၣ်သးပာ်ဖျါထီၣ်လၢတၢ်ကစီၣ်ပူၤဒီး ဘၣ်ဆၢသၢပှၤကညီလၢဖးပယီၤဘၣ် လၢဒီးတၢ်ဆၢကတီၢ်ဖဲန့ၣ် အါနးကဒီးပှၤကညီက့ၤတၢ်ကွၢ်ကးနီၤ အဃိသတးဒီးန့ၣ်ဒီး အဲၣ်ဒိးပာ်ဖျါနာ်က့ ပာ်ဖျါထီၣ်တသ့ဘၣ်နီၤ ခီဖျိလၢအဝဲကွဲးဃာ်ဝဲဒၣ်လၢပယီၤကျိာ်န့ၣ်လီၤ. အဝဲန့ၣ်ဒီးလၢကီၢ်သူလ့ၤတကပၤနီၤ ဒ်သိးဒီးယတဲမုၢ်ကီၢ်န့ၣ် ပာ်ဖျါဝဲဒၣ် လီၤတံၢ်လီၤဆဲးဒၣ်တၢ်တဘီန့ၣ်လီၤ. ဘၣ်ဃးဒီးပယီၤအတၢ်အၢတၢ်သီတၢ်မၤသံမၤဝီ ဖဲအပူၤကွံာ်တၢ်တဘျီန့ၣ်လီၤ. ဝံၤလီၤန့ၣ် လါကတၢၢ်န့ၣ် တၢ်ကစီၣ်ကွဲးဝဲဒၣ်ဒ်န့ၣ်အသိး ဖဲအပူၤကွံာ်လါမ့ၤ 9 သီအခါစ့ၢ်ကီး ပယီၤသုးနုာ်လီၤဒွဲၣ်အူအီၣ်ဝဲလၢဒိၣ်ကီၢ်ဆၣ် ပိလိနိၣ်ခိသဝီပူၤဟံၣ်ခံဖျၢၣ် ဒီးလဲၤဝဲကၠံသဝီဟံၣ် 42 ဖျၢၣ်နီၤ မ့ၢ်တၢ်လဲၤအီၣ်ဘၣ်အသူၣ်သးဒ်လဲၣ်သ့ၣ်ညါဘၣ်နီၤ ပှၤဒီးခံဖျၢၣ်ဒီး 42 ဖျၢၣ်န့ၣ် တၢ်နီၣ်ဘၣ်မဲာ်ဒ်လဲၣ်သ့ၣ်ညါဘၣ်လၢဒွဲၣ်အူကွံာ်ဝဲဒၣ်တဲဝဲဒၣ်ဒ်န့ၣ်နီၤ နမဲာ်ကမၣ်ပတီၢ်တုၤလၢဒၢးမးကဲထီၣ်နဒုၣ်နဒါ အ့ၣ်သးမးကဲထီၣ်နဒုၣ်နဒါ ထွံၣ်ဖိထိးဖိကျီပနၢ်ကဲထီၣ်နဒုၣ်ဒါဒ်ဘျီ တၢ်တခါန့ၣ်ဒုး တကဲထီၣ်လၢၤဘၣ်နီၤ ယဆိကမိၣ်တၢ်တကြၢးလၢကဘၣ်ကဲသုးလၢၤဘၣ်နီၤ ဝံၤဘျီန့ၣ်နီၤ ကၠိတဖျၢၣ် တၢ်ဘါယွၤသရိာ် ကတီၤဆိကၠိ ဒီးတၢ်သူၣ်ထီၣ်လၢအဂၤသ့ၣ်တဖၣ် ကဲထီၣ်သးဒ်အဂ့ၢ်န့ၣ် လံာ်တၢ်ပာ်ဖျါအပူၤပာ်ဖျါဝဲဒၣ်န့ၣ်လီၤ. ဟးဒွဲၣ်အူဝဲဒၣ်ပှၤဒၢးပှၤလီၢ်ပၢ်ဒီးကၠိသ့ၣ်တဖၣ် တၢ်ဘါယွၤသရိာ် ကတီၤဆိကၠိ ဝံၤဘျီန့ၣ်ဒီးတၢ်သူၣ်ထီၣ်လၢအဂၤသ့ၣ်တဖၣ်တဲဝဲဒၣ်ဒ်န့ၣ် အဃိသတးဒီးတၢ်ဟးဂူာ်ဟးဂီၤဒုးကအိၣ်ဖးအါညါ, ပှၤဒုးတဖျၢၣ်တမ့ၢ်ဝဲလၢ ပှၤတ့ဝဲဒၣ်တသီဝံၤဘၣ် ခံသီဝံၤဘၣ်, တနီၤန့ၣ်ဘၣ်တ့တဘျုးသီညါ, တနီၤနီၤန့ၣ်ဒီး ဘူးတံဆွံမျိုးတမူတကိးမ့ၢ်တ့စၢၤဒီးချ့က့ၤ, တနီၤနီၤပှၤမ့ၢ်တဟဲတ့စၢၤဘၣ် ကစၢ်ဘၣ်ဖံးတဂၤ ဘၣ်ဝံတဂၤ ဘၣ်ယီၤတဂၤလီၤ. အဃိသတးန့ၣ် တၢ်သူၣ်ထီၣ်ဘှီထီၣ်ဟံၣ်န့ၣ်ဒီး မ့ၢ်တၢ်လၢအလၢာ်ဂံၢ်လၢာ်ဘါ, လၢာ်ကျိၣ်လၢာ်စ့စ့ၢ်ကီး, သ့ၣ်ဝၣ်န့ၣ် လၢဃုန့ၢ်လၢပှၢ်ပူၤ မ့ၢ်န့ၢ်ဘၣ်ဆၣ်သနာ်က့ နကဘၣ်လၢာ်ကျိၣ်လၢာ်စ့ဖဲလီၤလီၤလီၤ. နကဘၣ်ပှ့ၤန့ၢ်ထးပနံၤဧါ, နကဘၣ်ပှ့ၤထးဝါ, နကဘၣ်မၤမတၤဒ်လဲၣ်, နကဘၣ်လုၢ်အီၣ်ပှၤကညီလၢဟဲမၤစၢၤနတၢ်သ့ၣ်တဖၣ်ထဲတၢ်လၢာ်ကျိၣ်လၢာ်စ့လီၤ. ဘၣ်ဆၣ်သနာ်က့ဒီး တၢ်သ့ၣ်တဖၣ်အံၤ ပယီၤသုးတ နားမလည်ဘူး, တသ့ၣ်ညါဝဲဒၣ်ဘၣ်, မ့ၢ်ဘၣ်သးဒွဲၣ်အူ မ့ၢ်ဘၣ်သးမၤဟးဂီၤဒီးမၤဝဲဒၣ်န့ၣ်လီၤ. အဝဲအံၤမ့ၢ်ဝဲဒၣ်တနၤညါအံၤတၢ်ကစီၣ် ဟံးန့ၢ်လၢ KIC တၢ်ကစီၣ်ခိၣ်တီ သုးမီၤစိရိၤအတၢ်မၤကမၣ်ပှၤခွဲးယာ်ဂ့ၢ်ဝီအခီၣ်ခိၣ်အံၤ ဆီထံးဂံၢ်ခီၣ်ထံး ကညီတၢ်ကရၢကရိ ထီဒါပဲာ်အၢပဲာ်သီဝဲ. အဝဲမ့ၢ်ဝဲဒၣ်တၢ်ကစီၣ်ခိၣ်တီ ဒုးသ့ၣ်ညါ တမူတကိးသ့ၣ်တဖၣ်လၢမုၢ်တနၤညါထဲထဲအံၤလီၤ. တၢ်ဘျုး.